တနံၤညါအံၤန့ၣ် လါ December 25 သီမးနီၤ, 25 သီန့ၣ် အဝဲနီၢ်မၤရံဒီးကၠီယိၤသးဟဲတုၤလံ, နီၢ်မၤရံဒီးကၠီယိၤသးဟဲတုၤလံနကွၢ်, ပှၤဟဲလၢ Middle East ဘၣ် အဝဲမၤသး အပိာ်ပာ်လီၤဆီကဲးမး, အံၤတကီၢ်ညါဟဲကၠီဝဲဒၣ်ဒံးတခါမးနီၤ, ဒံးတခါဒီးကဲဝဲဒၣ်, ယၤတၢ်ကတီၢ်ဒံးဘျီ ယမၢဝဲ, တၢ်ပိာ်မုၣ်, နီၢ်မူသူ နီၢ်မူသူလဲၣ် ကွၢ်ဒၣ်ကမံကမၣ်, နီၢ်လီၤအဲၣ် ဖီဒံးနီၤ ဖီဒံးကသူ, ဒီးအဝဲညၣ်ကိၢ်တိၤနီၤ, ဒ့မုၣ်ဒ့သးကစၢ်, အခါဒ်ကဲထီၣ်ခိၣ်သးခံမးကမး, ထီၣ်ခိၣ်ခံထံမး က့ၤဒိဘျဲ, ထီၣ်ခိၣ်ခံနဒိဘျဲမးအဲၣ်လၢညါနီၤ, တၢ်ဒိးချီကဲနီၤ, ပမ့ၢ်လၢပှၤလၢလီၤဆီဒိၣ်န့ၣ် အိၣ်ဒံးတဂၤန့ၣ်မးနီၤ, အဝဲကဲဒၣ်တၢ်အိၣ်ဖှိၣ်သရၣ်က့ၤလံနီၤ, ပှၤဟဲက့ၤဒီးဖိသၣ်မုၣ်ကွၢ်နီၤတဘၣ်တၢ်မီၤဖးန့ၣ်န့ၣ်, ဖဲလဲၣ်, မိၢ်သူလဲၣ်ဖဲလဲၣ်, ယနဘၣ်ဟဲက့ၤထံၣ်မိၢ်သူကွၢ်နီၤတဘၣ်လဲၣ်, လၢညါဒၣ်မ့ၢ်မံဒၣ်မံဖီမိၢ်သူဒီနၤဒီနၤလဲၣ်, နကွၢ်, ကဲဘျီ ပက interview ပတီၢ်လီၤနီၤဝဲနီၤ, interview လံနီၤ, Canada န့ၣ် နတဲနအိၣ်လၢမတၤလဲၣ် ဝ့ၢ်မတၤလဲၣ်, Vancouver နီၤ, Vancouver လၢဝ့ၢ်ဖးဒိၣ်နီၤ, လၢနအိၣ်လၢ Canada ဒီဘ့ၣ်န့ၣ် နတဲ Canada န့ၣ် ပှၤကညီဒိၣ်ဘၣ်ဟါ တလါလဲၣ်, ဖဲတဂၤလီၤနီၤ, ဘၣ်ယၤ Canada န့ၣ် ကီၤလီၤသူအိၣ်ဒီဒူၣ်ဝဲ နကွၢ်တဂ့ၤနီၤ, ကီၤလီၤဝါအိၣ် ကီၤလီၤသူန့ၣ်အိၣ်အံၤနီၤ, အဝဲဟဲက့ၤကွၢ်ဂ့ၤကီၤလီၤသူလၢမဲဆီးဘၣ်လီၤနီၤ, နတဲကီၤလီၤသူလၢနပှၤကွၢ်တဂ့ၤဘၣ်နီၤ, ကးပကမ့ၢ်ယၤ, ကီၤလီၤသူမ့ၢ်ပှၤကညီမုၣ်ဟီ, ပှၤကညီမုၣ် တဲတၢ်ကမၣ်ကဲဝဲနီၤ, ဃံနီၤ, တခါန့ၣ် ပအဲၣ်တီန့ၣ် နံၣ်ညါပှဲၤနံၣ်လဲၣ် တဲဝဲ, 46 မံးနံး, ပအဲၣ်တီ 46 မံးနံး ကဲထီၣ်လီၤ, တၢ်အိၣ်ဒီး, တမူကီ ဘၣ်နၢ်ပၢၢ်တၢ်အိၣ်ဒီးအမိၢ်ခါ, 46 မံးနံး, ပအဲၣ်တီ 46 မံးနံးကဲထီၣ်နီၤ, ပဘၣ်နၢ်ပၢၢ်လီၤတမူကီ တၢ်အိၣ်ဒီးအမိၢ်ဖါလီၤ ဘၣ်နၢ်ပၢၢ်လီၤ, ယမၤနာ်က့န့ၣ် ဒ်န့ၣ်လီၤ, တၢ်ခါ, တၢ်ဂၤဒ်ယံာ်ယံာ် တၢ်မ့ၢ်သးလၢယဖျဲဘျီလၢချ့တံၢ်လီၤ, ဖျဲဘျီ, ကွဲးကဲထီၣ်, ယနၢ်ပၢၢ်ဒီး, ခဲဖိသၣ်မုၣ်အါမး, ယနၢ်ပၢၢ်, လီၤမၢ်ပသ့, ယနၢ်ပၢၢ်နဟဲက့ၤဆ့ၣ်နီၤလၢ ဟဲက့ၤ interview လၢနၤထံၣ်, မ့ၢ်လၢနပျၢ်တၢ်, တၢ်ဖးဂီၤခါန့ၣ်, ယနၢ်ပၢၢ်နတအီသံးလၢၤဘၣ်မ့ၢ်ဧါ, တအီသံးလၢၤဘၣ်မ့ၢ်ဧါ, တအီသံး, အီသံးလၢ, တၢ်ခါန့ၣ်, လဲၤဒုးသ့ၣ်ဝဲ, အီကဒါသ့ၣ်လံ, ဒုးတန့ၢ်မး, အခိၣ်ချၢပှၤနၢ်လိၤဒိၣ်န့ၣ်, ဖီအံၤဒီးက့ၤ ဖးသူတဘျး, ဖးသူအမိၢ်ကွၢ်နီၣ်တဘၣ်လဲၣ်, ဒီးလၢညါနမ့ၢ်မူဒီးနဖီအမိၢ်မၤလဲၣ်, နအဲၣ်လီၤပှၤမိၢ်ပှၤဖိနတဲဘၣ် နဂ့ၤနီၤ, အမ့ၢ်မူဒီးန့ၣ်, အမ့ၢ်မူဒီးဝဲရံးပှဲၤဒီးဘ့ၣ်ပူၤဒီး, ပှၤမ့ၢ်ယိၤနၢ်ပၢၢ်ဒီးတၢ်အိၣ်မူန့ၣ် ပှၤအဲၣ်ဘၣ်ပှၤမ့ၢ်လဲၤဖျးပသ့သံလၢ ဒဲအရူန့ၣ် 3 လါန့ၣ်, ပှၤဆဲးန့ၢ်နၢ်ကုတမ့ၢ်ဧါ, ပှၤဆဲးနၢ်ကုတမ့ၢ်ဧါ, ဆဲးနၢ်ကုလၢထး, ကပၤယဲၢ်ဘိယဲၢ်ဘိ, သရၣ်မုၣ်အမံၤသ့ၣ်ညါခဲလၢာ်, သရၣ်မုၣ်အမံၤ ဟဲက့ၤအီဒီးနီၤ, လၢခံတဝီဘၣ်ဘျးနၤဒီဘ့ၣ်, ပှၤကညီမ့ၢ်တဲဘၣ်ဒီးကီသံဘၣ်, တၢ်ဆၢကတီၢ်လၢအဝဲယကတဲနၤ အဝဲလၢ တနၢ်န့ၣ် တဲယကဖျးဖဲအံၤ ယအိၣ်ဖဲယကဖျးဖဲလၢ အဝဲလၢ သရၣ်ဝဲကွၢ် လဲၤလဲၤလဲၤ လဲၤလဲၤတကဲဘၣ်, ယစံၣ်ပလဲၤ လဲၤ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  ပှၤအတမၤလီၤပျံၤလီၤဖုးလီၤ, နဟးဒဲပစိၤဟးကနၣ်ကါသးဝံၣ်ဒီး မ့ၢ် ဆ့ကၤသးဝံၣ်ဒီးပှၤလီၤပျံၤလီၤ, တခါန့ၣ် အလဲၤနုာ်လၢအ့ၣ်သးဝံၤလီၤဒီး အမၤမ့ၣ်အူ ဟးဒွဲၣ်ဒီးနၤ, ယဘၣ်ယကဒွဲၣ်အူဒီးဟံးဒီးနၤ, စ့ၢ်ကီးနခီဖျိ နတခီဖျိဘၣ်တခါန့ၣ် အဝဲယဘၣ်တူၢ်ဘၣ်တၢ်, ဒီးနဘၣ်တူၢ်ဘၣ်နသ့ၣ်ညါနဟဲက့ၤနအီဒံးနီၤခဲနီၤ, ပှၤယတပျံၤတၢ် ယတပျံၤ, တပျံၤတကဲဘၣ်တခါန့ၣ်, မၤသးလီၤဘၣ်တြဲၤဆဲးလီၤန့ၣ်ဘၣ်, ယတပျံၤဘၣ်, မၤသးလီၤဝဲ, တဲ နမါပာ်တ့ၢ်နၤ, နမါပာ်တ့ၢ်နၤခီဖျိနဆဲး နဆဲးနယီၤအထံၣ်, တၢ်နကၠီဒံး ဘၣ်ဝဲမုၢ်ပှၤကံလီၤ, အီညၣ်ကိၣ်တိၤလီၤနီၤ, တၢ်တီတအိၣ်မး, လၢညါတထံၣ်ဝဲမး, လၢညါနယါဘီၣ်ဂၤတထံၣ်ဝဲ, တုၤလၢထံၣ်ဝဲလၢထံၣ်လၢနဆဲးနယီၤလၢအဆံးမဆံးလီၤဒီး, ပှၤပိာ်မကံလီၤဒီး, အဝဲတထံၣ်ဘၣ် အဝဲကွၢ်တဖျါဘၣ်, မ့ၢ်ကွၢ်ဖျါ, တၢ်လၢပညါဘီၣ်ဂၤ ပဆဲးပညါဘီၣ်ဂၤန့ၣ် ပဆဲး တၢ်တီတအိၣ်ဧါ, တကိးမူတကိးဆဲး တကိးသးလၢခံမ့ၢ်ဟံးအီၤဘၣ်ဟံးအီၤလၢတၢ်ဖိပျ့ၤခါနီၤ, အယၤသးဒ်သိးလီၤနီၤ မနီၤ, တကိးသးခါတဟံးတဟံးလၢၤဘၣ်, အဝဲ လၢလီၤ, မ့ၢ်ဟံးဘၣ်ဟံးဘၣ်ကွၢ်တဲာ်ဂၤတကဒါတကဒါဘၣ်, ထံၣ်လၢတၢ်ဂီၤမူပူၤတခါ, အထီမးလၢပှ့ၤအီၤတကိးသးမး, ပှၤကျီတဲာ် အဝဲဆိၣ်တဆဲးကစၢ်လၢၤပှၤ, စံလၢ ပှၤကျါနပၢ ပကတံၤလၢ ပကတံၤလၢ ပကတံၤလၢမး, အနီၢ်နီၢ်န့ၣ် ဘၣ်စံးဘျုးမးတနံၤ သ့ၣ်ခိၣ် သ့ၣ်ခိၣ်ဒိၣ်ထီကါအံၤန့ၣ် တဟဲနၢ်ကၠိဘၣ်ဒီး, လၢထီၣ်ပှဲၤထီၣ်လၢသ့ၣ်ခိၣ်, အိၣ်ဖဲဒၣ်အဝၤမ့ၢ်ထဲက့ၤအီၤကၠိလိာ်ထဲနီၤ, မ့ၢ်ဝဲ, မ့ၢ်ယဝၤမ့ၢ်ထဲက့ၤ ထီၣ်, ကဲလၢန့ၣ် ကါဖးန့ၢ်အီၤကလဲာ်, ခီကွၢ်လၢကၠီကၠီဝဲလၢကါဘျီသ့ၣ်ခိၣ်လိလိ, အဒဲနကထီၣ်ဟံၣ်သီတဆံးလဲၣ် လၢထီၣ်တသီနီၤ, ကထီၣ်ဟံၣ်သီလီၤနီၤ, အဝဲ နီၢ်နီၢ် welcome ကွဲမုာ်သုနီၤ, အဝဲန့ၣ် နတဲလီၤတၢ်ပိာ်မုၣ်အကၠိဆူၣ်နီၤ, ယတဲနၤပှၤမဲာ်ပာ်ဖဲန့ၣ် ထံၣ်ဘၣ်တၢ်ပိာ်မုၣ်အကၠိဖးဆူၣ်ညါ, အဝဲန့ၣ် အကၠိတဆူၣ်ယါ, အဝဲန့ၣ်တၢ်အိၣ်ခဲန့ၣ်တၢ်မၤလီၤဝဲတနံၤဟဲခံကလီၤခံဘျီ, သၢဘျီညါနီၤ, ခဲန့ၣ်တၢ်ဖဲကဘီယူၤ တၢ်န့ၣ်ဟဲက့ၤပှၤဒုးဒီး free နီၤ ကဘီယူၤဟးမ့ၢ်လဲၣ်, တမ့ၢ်တ free ဘၣ်နီၤ, တ free ဘၣ်, ကဘီယူၤမ့ၢ်ဒီး free အိၣ်ဘၣ်ဘၣ်, ဝဲဒီးတဒီး free ဘၣ် ဟဲက့ၤလီၤ free ဘၣ်နီၤ, တၢ်န့ၣ်သ့ၣ်နီၣ်ဘၣ်နၤလီၤ ဆိနီၤ, အီၣ်လီၤထီၣ်ဃံလီၤနမူတကိးနီၤ, တဲနဖိခွါဂ့ၤ, တဲမ့ၢ်, အဒီပုၢ်ဘၣ်ခံအပီၢ်လီၤ ဒ်ပကတဲဒီပုၢ်ဝဲၢ်လီၤ, ယဟးပှၤတဲလၢ ယကဲ, ယကဲ, ယမ့ၢ် ယကဲပှၤနီၣ်ကါဖိလီၤမး, တမ့ၢ်ဘၣ်, နဖိခွါတနၤန့ၣ် အလီၤဂာ်လီၤသး လီၤဂာ်လၢဒီပုၢ်ဝဲၢ်ဟါနီၤ, ဆူမဲာ်ညါတနံၤခံနံၤလီၤဂာ်ဒီပုၢ်ဝဲၢ်လီၤနီၤ, နံၤဖိန့ၣ်ဝဲ, လၢညါဟံးလၢဟံးဟါန့ၣ် အိၣ်န့ၣ်န့ၣ်လီၤ, လၢနဖိခွါလဲၤပိာ်ခံ, န့ၣ်န့ၣ်ဝဲ, ကလၤဝါ, ကလၤဝါတၢ်ကတိၤတဖျၢၣ် 3 alpha and below, အတၢ်အီၣ်ကဆၢမနုၤလဲၣ် သၢဒုးနၢ်တဒိၣ်ထီၣ်ဘၣ်, ကသံအိၣ်မး, ကသံအိၣ်, ထဲလၢနီၤ ထဲလၢနီၤ, ကသံအိၣ်, ထံဖံမး ထံဖံ, ဒီးယမါတၢ်ကသံဖးန့ၣ်, နသးပ့ၤနီၣ်စံာ်ဘီ ကသူထံလၢာ်ကၠီလံ, မ့ၢ်သူခီလၢာ်ကၠီနတၢ်န့ၣ်, မ့ၢ်သူခီလၢာ်ကၠီ ထဲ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 ဒၣ် အီၣ်ကီကသူထံ, အမံၤဒိၣ်မး, နီၢ်ကီၢ် ဘလိၣ်ဆီယဲၢ်ကျါယၤ, ပှၤဘၣ် order ဝဲလၢ တၢ်မဲာ်ညါကဒံကဒါန့ၣ်, ပှၤမး, ပှၤကစၢ်ကသးဝံၣ်ဂီၢ်ကဒီး, အပှၤနီၣ်ဒၣ် ခဲအံၤစနိလီၤနီၤ, စနိလီၤလၢ, လါစိၤမ့ၢ်ဒိ video လဲၣ်, ဒိ video တခါလၢၤဘၣ်မး, တၢ်ကၢၢ်သး edit, အဂ့ၢ်ဝဲ, ပမ့ၢ် edit လီၤ ပတဲလီၤ ပဟးမၤဝါထီၣ်ပညၣ်ညါ, အိၣ်ဒံး cameraman နီၤဒံး, အဝဲဒၣ်, အဝဲအတၢ်အီၣ်ကျးမးနီၤ, အဝဲဘၣ်တဆီဝံၣ်ကတၢၢ်လီၤ ယဲယ recommend တၢ်ယအီၣ်ဘူၣ်တၢ်ခဲတခါလီၤ, အဃိန့ၣ် ဟဲဟ့ၣ်ဂံၢ်ဘါသ့နီၤ တဘူၣ်ဘၣ်တပီၢ်လီၤနီၤ, မ့ၢ်ဖီၣ်တဲဘၣ်န့ၣ် 60 န့ၣ်ဒံး, လၢန့ၣ်ဝဲနီၢ်နီၤကါဝဲက့ၤလံ, တနံၤညါနီၤဒီးဟဲလီၤဆီဂ့ၤမး ပှၤဒီးတၢ်ခံအမၤသီတၢ်အဲၣ်အဖိသူခိၣ်မးနီၤဒီး, ယမ့ၢ်ယၤန့ၣ် ပှၤပဒိၣ်တၢ်ဂ့ၤဒိၣ်မး တနံၤညါမး ပဟဲ, ဆိကမိၣ်ဟဲအီၣ်မ့ၤမး နာ်က့ယဝၤဒီးအီၣ်မ့ၤဝံၤလံ အီၣ်မ့ၤဝံၤ အီၣ်ဘၣ်တဘဲအီၣ်ဒၣ်, ပျၢ်တပျၢ် ထုးဘၣ်တကနၣ်တုၤလၢပှၤ, အဝံၣ်တပှၢ်လီၤနီၤ, ဘၣ်မ့ၤကလၢာ်လီၤယၤ မ့ၤကလၢာ်လီၤ အီၣ်ဒၣ်အါတပှၢ်တၢ်မ့ၤကလၢာ်လီၤဝဲ, ဟဲမၤသီတၢ်အဲၣ်မး တနံၤညါ လါဒံၣ်စ့ဘၢၣ် 25 သီမး အဃိန့ၣ် ကြၢးပျဲကဲစိာ်န့ၢ်တၢ်သူၣ်ဖှံသးညီကိးဂၤဒဲးနီၤ, အီၣ်ဘၣ်ဘဲနီၤ, ဝံၣ်တပှၢ်တၢ်လီၤ, အီၣ်ကဘၣ်ဘဲနီၤ, အီၣ်မ့ၢ်တဘဲဘၣ်လၢ လွံၢ်ပျၢ်တထါန့ၣ်ဒီး, ဘၣ်ညါကၠီကၠိချ့လံနီၤ, တၢ်ကၠိချ့ဂ့ၤလံ, နၢ်လီၤဂ့ၤမး အဃိန့ၣ် မၤအဲၣ်အဒိၣ်အဒိၣ်လံ ပျိဝါသိကဆီသိတမံၤလၢၤဘၣ်နီၤ, မ့ၢ်လၢညါလၢ တပျုၤလၢမံဘၣ်န့ၣ် ပူၤလီၤဃာ်လၢယဲ, အဘျီဒီးမံလၢတၢ်တဂၤလၢၤပှၤ, တဂၤလီၤဆီလီၤ, တၢ်ကိၢ်ခါမး တၢ်ကိၢ်ခါ, တၢ်ကိၢ်တၢ်ချံ, လၢညါလၢမံဖီမါတဂၤ တချံလီၤ, ကဲဘျီ, မၤမနုၤမ့ၢ်ဝဲလဲၣ်, တမုာ်လၢၤမး, အိၣ်ဒီးအဖိသၣ်တဂၤဒံး နတဲ, နတဲအိၣ်ဒီးအဖိသၣ်တဂၤဒံး, အိၣ်လၢမၠးဝတံၤဘၣ်မး, ယမၤဒီးဘျဲၣ်ဒီး, သရၣ်ဒိၣ်ဟဲဘါထုကဖၣ်န့ၢ်တၢ်လၢအဂီၢ်ဒီးဘါ, ပှၤတီၢ်ထီၣ်စုဒီးဖီခိၣ်, ပှၤလဲၤတၢ်ဆါဟံၣ် ပှၤပှ့ၤဒီးကသံၣ်ကသီ, ပှၤတီၢ်ထီၣ်စုဒ်ပှဲၤခီလဲၣ်, စုဒုးအခီသ့ၣ်ညါလၢၤဘၣ်, ဘၣ်မၤလၢခီၣ်ဒ့, ဘၣ်မၤလၢခီၣ်ဒ့, စုဒုးမ့ၢ်တဘျီဘၣ်မၤလၢခီၣ်ဒ့, ခီၣ်ဒ့ ကဘၣ်ဟးထီၣ်ပစဲးကျဲဘၣ်, မၤလၢခံကတၢၢ်တဝီန့ၣ်, ပှၤတူၢ်ဒီးဂီၤဖၠါဒီး, ဖးဒိၣ်လံ, ဟးဒဲက့ၤကတိၤဖးဒိၣ်မးလံ, ဒီးစံၣ်တုၤလၢတဘျီခီၣ်ဖံးန့ၣ်, စံၣ်အံၤမနုၤခီန့ၣ်, စးလၢဆိကမိၣ်န့ၣ်တၢ်တခါန့ၣ်, နခီဖျိတပျံၤဧါ, တပျံၤဘၣ်နီၤ, ကမၤန့ၢ်သီဘၣ်နီၤ, နကစံၣ်လၢသီတဝီနီၤ. အသရၣ်ဖးဒိၣ်ကဲးလၢ ပှၤဘုငါကမူကီး subscribe channel နီၤ, ပှၤမ့ၢ်အါဟ့ၣ်ဂ့ၤဘၣ် 2025 ကဲကၠီၤနသုတၢ်သူၣ်ဖှံသးညီနီၤ, 2026 ဝဲ, 20 လၢအအိၣ်တ့ၢ် ကၠီဒီး 20 လၢအအိၣ်တ့ၢ်တစဲးဖိမး, လီၢ်ခံကနုာ်လၢ 2026 န့ၣ် ကဲကၠီၤနသုတၢ်ထူးတၢ်တီၤမးနီၤ, မ့ၢ်ယိၤတၢ်ပာ်န့ၣ် လုၢ်ပျၢ်တၢ်ထါ, ယိၤတၢ်ပာ်န့ၣ် တၢ်ကဲကၠီၤနသုဝဲတၢ်ထူးတၢ်တီၤမ့ၢ်အါဒံး